ဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့ ဟီၣ်ခိၣ်ဒီဘ့ၣ် စးထီၣ်လၢခိၣ်နၢ်သရၣ်သမါ တံၤသကိးဒီးမိၢ်ပၢ်ဖံဖုသ့ၣ်တဖၣ်, တနံၤညါအံၤခီန့ၣ် ယဖးတၢ်ဂ့ၢ်တခါ, ပကတဲမးလၢတၢ်ကစီၣ်ဒီးသ့, တၢ်ကစီၣ်ဘၣ်ဒီးသ့, အဝဲဒၣ်အံၤဘၣ်တၢ်ကွဲးလီၤလၢ BBC News Thai နီၤ, တၢ်လၢ BBC န့ၣ် အအိၣ်ဟီၣ်ခိၣ်ဒီဘ့ၣ်လီၤ တၢ်ကစီၣ်သန့တခါအံၤ, BBC News Thai, Thai နီၤ, ဝံသးစူၤ လၢကီၢ်ကၠီၣ်တဲၣ်ပူၤတကပၤ, သနာ်က့လၢ BBC လၢကီၢ်ပယီၤပူၤန့ၣ် ကွဲးလီၤဝဲစ့ၢ်ကီး ဒီးဘၣ်တၢ်ကတိၤလၢပယီၤကျိာ်, တၢ်ဂ့ၢ်တၢ်ကျိၤန့ၣ် အဝဲဘၣ်ဃးဝဲဒၣ်လၢပှၤဟံၣ်ဖိဃီဖိတဒူၣ်တဒူၣ်ဒီးပှၤတဂၤတဂၤအတၢ်အိၣ်မူနီၤ, ဘၣ်ဃးလၢ တၢ်ခွဲဆူၣ်ခွဲကၠီၤဝဲဒၣ်သုးလၢကလဲၤဒုးတၢ် ဒီးထီၣ်လၢတၢ်မဲာ်ညါ, ဒိးန့ၢ်တၢ်ဖံးလိမၤလိလၢစှၤနံၤစှၤသီအတီၢ်ပူၤ, လၢအလါအတီၢ်ပူၤ, ဒီးဘၣ်တၢ်ဆှၢအီၤဆူတၢ်မဲာ်ညါလၢတၢ်ဒုးဆူၣ်, အဝဲဒၣ်န့ၣ် အဟံၣ်ဖိဃီဖိတၢ်ပလၢၢ်ဘၣ်က့ၤသ့ၣ်တဖၣ်န့ၣ်, ပကစံးမးလၢပှၤတဂၤမ့ၢ်တအဲၣ်ဒိးထံၣ်တၢ်ဒုး တအဲၣ်ဒိးအိၣ်လၢတၢ်ဒုးအသကွီၢ်ပူၤနီတဂၤဘၣ် လၢဃုာ်ဒီးပယီၤ, ပှၤလၢယကပာ်ဖျါထီၣ်အဂ့ၢ်အကျိၤ, ဒီးအနီၢ်ကစၢ်အတၢ်ပာ်ဖျါသ့ၣ်တဖၣ်အံၤ အမ့ၢ်ဝဲဒၣ်ပယီၤအကလုာ်ဒူၣ် လၢအအိၣ်လၢကီၢ်တကူၣ်အပူၤသ့ၣ်တဖၣ်, အဝဲဒၣ် ပကတဲမးဒ်လဲၣ် တၢ်တူၢ်ဘၣ်ခီၣ်ဘၣ် ဒီးပှၤလၢအအိၣ်တီၢ်က့ၤလၢခံသ့ၣ်တဖၣ် ဖိဝၤလဲၤကဲသုးဒီးလီၤမုၢ်လီၤမၢ်တနီၤဒီးသံ ဒိးန့ၢ်က့ၤတၢ်စံးဆၢ, ဘၣ်ဆၣ်သနာ်က့နီၤ, တၢ်ကွၢ်ထွဲဒီးဆီၣ်ထွဲက့ၤလၢ ပယီၤအသုး, ပယီၤအသုးမုၢ်ဒိၣ်န့ၣ် တအိၣ်တၢ်နီတမံၤဘၣ်နီၤ. အဃိသတးန့ၣ် ဒုးအိၣ်ထီၣ်ကဒီးဝဲဒၣ်တၢ်ဖှီၣ်တၢ်ယာ်တပတီၢ်ကဒီး အါထီၣ်ကဒီးဝဲဒၣ်တပတီၢ်ဒီး လၢထံလီၢ်ကီၢ်ပူၤလၢကီၢ်ပယီၤန့ၣ်လီၤ. ကလဲၤဆူတၢ်ဂ့ၢ်တၢ်ကျိၤလီၤနီၤ. အဝဲဒၣ် တၢ်ကစီၣ်တခါအံၤ ပာ်ဖျါထီၣ်ဝဲဒၣ်လၢ BBC နီၤ, လၢပယီၤအကျိာ် မ့မ့ၢ်လၢပှၤဖးဝဲဒူၣ်ဒီး ကဖးဘၣ်ဝဲလၢာ်လံ ကသ့ၣ်ညါဝဲလံနီၤ. BBC World Service တဲဝဲဒၣ်နီၤ. ပာ်ဖျါထီၣ်ဝဲဖဲ 29 သီ October 2024 အခိၣ်တီန့ၣ် တဲဝဲဒၣ် စီၤ ဆီဆူ နီၤ, ဆီဆူ တပာ်ဖျါဝဲဒၣ်အ last name ဘၣ်နီၤ. ဒီးဆီဆူတဂၤအံၤ အဝဲတၢ်ပာ်ဖျါဒီး BBC န့ၣ် စံးဝဲဒၣ်လၢသးတဆိကမိၣ်ဒီးသးတမုၢ်လၢ်နီတဘျီဘၣ်, သးတထံၣ်ကၠိကွၢ်ဖျါနီတဘျီဘၣ်လၢသးတၢ်အိၣ်မူဝဲဒၣ်အံၤ ကဘၣ် သးတၢ်အိၣ်မူတစိၤသးသးဒီးသးဒူၣ်ဖိထၢဖိအံၤ ကဘၣ်သဂၢၢ်ဒီး တၢ်ကီတၢ်ခဲတၢ်ဆီတလဲလၢအဒိၣ်အမုၢ်ဖဲလၢတၢ်ဆၢကတီၢ်စှၤလါအပူၤန့ၣ်လီၤ. အဝဲဒၣ်အံၤ ဆီဆူတဂၤအံၤ အနံၣ်အိၣ်ဝဲ 25 နံၣ်နီၤ, ကဲထီၣ်က့ၤဝဲမုၣ်ကမဲ အဖိန့ၣ်အိၣ်ဝဲဒၣ်သၢဂၤနီၤ, ဒီးဖဲအဝၤလဲၤ အဝၤန့ၣ်မ့ၢ်ဝဲဒၣ်ပှၤလုၢ်အီၣ်ဟံၣ်ဖိဃီဖိနီၤ, မ့ၢ်ဝဲဒၣ်ဟံၣ်အထူၣ် ဒီးဖဲလၢအဝဲအဝၤန့ၣ် ဘၣ်တၢ်ခွဲအီၤလၢသုးဒီးကဘၣ်လဲၤကဲသုးန့ၣ်နီၤ, တဘျီဃီန့ၣ် ပကတဲမးလၢအဖုၣ်န့ၣ်နီၤ အဝဲပာ်ဖျါထီၣ်ဝဲလၢဘၣ်လဲၤဝဲဒၣ်ဆူတၢ်မဲာ်ညါန့ၣ်လီၤ. ဒီး ဆီဆူန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, ပဟံၣ်ဖိဃီဖိအံၤ မ့ၢ်ဟံၣ်ဖိဃီဖိလၢအဖှီၣ်အယာ်ဒိၣ်မး, ပကဘၣ်ဂဲၤပျုၢ်ဂဲၤဆှးလၢတနံၤအဂီၢ်တနံၤအဂီၢ် ဒ်သိးပကအီၣ်ဘၣ် ဒီးပဖိသ့ၣ်တဖၣ်ကဘျဲးအီၣ်ဘျဲးအီဝဲဒၣ်န့ၣ်လီၤ. အဝဲဒၣ်န့ၣ်စံးဘၣ်ဝဲဒၣ် BBC အတၢ်ကစီၣ်မး, ဒီးပာ်ဖျါထီၣ်စ့ၢ်ကီးဝဲဒၣ်ဖဲလၢ February လါလၢအပူၤကွံာ် ဖဲလၢ ပှၤပၢဆူၣ်ပၢစိးတၢ် ဂုာ်ဆူၣ်က့ၤဝဲတၢ်စိတၢ်ကမီၤစးထီၣ်လၢ 2021 န့ၣ် အဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ပၢတၢ်ပြး ဘၣ်ဃးလၢသုးတကပၤ တၢ်သိၣ်တၢ်သီတၢ်ဘျၢလၢကခွဲးဝဲဒၣ်သုး ထံဖိကီၢ်ဖိကိးဂၤဒဲး ကဘၣ်လဲၤကဲဝဲသုးပိာ်ခွါခီန့ၣ် 18 နံၣ်တုၤလၢ 35 နံၣ် ပိာ်မုၣ်ခီန့ၣ် 18 နံၣ်တုၤလၢ 25 နံၣ်န့ၣ် ကဘၣ်လဲၤမၤဝဲပဒိၣ်အတၢ်မၤ ခီပညီမၤတၢ်လၢထံကီၢ်အဂီၢ် 2 နံၣ် ဖဲန့ၣ်အဆၢကတီၢ်န့ၣ် ကရၢကရိမ့ၢ်ဂ့ၤနီၤ ပှၤကူၣ်ဘၣ်ကူၣ်သ့လၢကီၢ်ပယီၤပူၤမ့ၢ်ဂ့ၤန့ၣ် အဝဲဒၣ် ဒုးပလီၢ်ဝဲဒၣ်ပဒိၣ်န့ၣ် ကကဲထီၣ်ဝဲတၢ်ခွဲဆူၣ်သုးကါအံၤန့ၣ် ကကဲထီၣ်ဝဲတၢ်လီၤမုၢ်လီၤဖး တၢ်သ့ၣ်မုၢ်သ့ၣ်ဖး ဒီးပှၤကမျၢၢ်ဖိသ့ၣ်တဖၣ်န့ၣ်နီၤ ကဆီထီၣ်အသး ဒီးကပာ်ဖှိၣ်ထီၣ်သးဒီးကထီဒါဝဲဒၣ်ပဒိၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. ဘၣ်ဆၣ်သနာ်က့ ပဒိၣ်တခီဒုးတကနၣ်ဝဲဒၣ်ဘၣ်နီၤ. ဒီး ဆီဆူအဝၤန့ၣ်နီၤ ဖဲလၢလါမးစးအဆၢကတီၢ်န့ၣ် အဝဲဒၣ်လၢအဒူသဝီပူၤန့ၣ် မ့ၢ်ဝဲဒၣ်ပှၤခံဂၤတဂၤလၢဘၣ်တၢ်ချုးန့ၢ်အီၤ ဒီးဘၣ်တၢ်ခွဲဆူၣ်အီၤလၢသုး လၢပိာ်ခွါတဂၤ လၢ ဟံၣ်ဖိဃီဖိ တဒူၣ်အကျါနီၤ, အဝဲဒၣ်အိၣ်ဝဲဒီးအဖိသၢဂၤဒီးအမါ ကဲထီၣ်ဝဲလွံၢ်ဂၤယဲၢ်ဂၤဃုာ်ဒီး အနီၢ်ကစၢ်ဒၣ်ဝဲနီၤ. ဒီးပှၤတနီၤနီၤလၢအအိၣ်တ့ၢ်က့ၤဒီးလၢအသ့ၣ်ညါဆိတၢ်ကစီၣ်ကရီသ့ၣ်တဖၣ်န့ၣ် ဃ့ပူၤဖျဲးဝဲအသးနီၤ, တဲဝဲဒၣ်မ့မ့ၢ်သးဝၤန့ၣ် ခီဖျိလၢ အိၣ်ဒီးဖိဒီးလံၤဒီး တညီလၢကဃ့ပူၤဖျဲးသးဘၣ်. အဝဲဒၣ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်အကတၢၢ်တဘျီလၢသးထံၣ်ဘၣ်သးဝၤအမဲာ်သၣ်န့ၣ်လီၤ. ဒီးဖဲ 2021 အဝဲဒၣ်အံၤတၢ်ကစီၣ်ကွဲးဖျါထီၣ်က့ၤဝဲဒၣ်နီၤ. ဒီးဖဲ မ့ၢ် online အဝဲဒၣ်ဂုာ်ဆူၣ်တၢ်စိတၢ်ကမီၤလၢပဒိၣ်တဖုလၢမ့ၢ် အောင်ဆန်းစုကြည် ဒီးအပှၤသ့ၣ်တဖၣ်ဝံၤန့ၣ်နီၤ တၢ်အ့ၣ်လိာ်ဆိးက့ဒီးတၢ်ထီဒါန့ၣ် ကဲထီၣ်ဝဲသးလၢဝ့ၢ်ပူၤ ပှဲၤပှဲၤန့ၣ်လီၤ. တဲဝဲဒၣ် လီၤလၢအပူၤကွံာ်တနံၣ် အဝဲဒၣ်အံၤမ့ၢ် တၢ်ဆီတလဲဝဲဒၣ်အသးနီၤ လၢ ပယီၤအသုးမုၢ်ဒိၣ်သ့ၣ်တဖၣ်အတၢ်ဖံးတၢ်မၤအဃိန့ၣ်လီၤ. ဒုးကဲထီၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အတၢ်ကီတၢ်ခဲ ဒီးပှၤသၢပူခံပူန့ၣ် အဝဲဒၣ်ဘၣ်နုာ်လီၤမၤသကိးဝဲတၢ်ဒီးပှၤလၢအထီဒါဝဲဒၣ်ပဒိၣ်သ့ၣ်တဖၣ်န့ၣ်လီၤ. ဆီဆူတဲဝဲဒၣ်နီၤ ဒီးလၢ အ့ရှံအကီၢ်မုၢ်ထီၣ် ကလံၤကၠီၣ်တတီၤအံၤ အိၣ်ဝဲဒၣ်လၢတၢ်ဘၣ်ဃးလၢတၢ်ပၢတၢ်ပြးပှၤသ့ၣ်တဖၣ် လၢအထီဒါဝဲဒၣ်ပဒိၣ်ပယီၤ အတၢ်ပၢတၢ်ပြးမး အနံၣ်လၢအဆံတဖၣ်ဆံလံနီၤ. တၢ်တဘျီညါအံၤနီၤ အဝဲဒၣ်ကျဲးစၢးဟဲဒုးန့ၢ်ဝဲဒၣ် ခူပူၤဝ့ၢ်ပူၤဒီးကီၢ် ဝ့ၢ်အဒိၣ်သ့ၣ်တဖၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်ကျဲးစၢးဟဲပၢဝဲအါထီၣ်အါထီၣ်နီၤ. ဒီးတုၤမ့ၢ်လၢ ပဒိၣ်ပပှၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီး မၤကီမၤခဲမၤနးမၤဖှီၣ်ဝဲဒၣ်ပှၤထံဖိကီၢ်ဖိန့ၣ်လီၤ. အဝဲဒၣ်အံၤ မ့မ့ၢ်လၢ ခီၣ်မူ ယိၤကိးဝဲဒၣ်လၢခီၣ်မူတၢ်ဂ့ၢ်တၢ်ကျိၤလၢအပာ်ဖျါထီၣ်ဝဲ တၢ်တခါအံၤန့ၣ် မ့ၢ်ဝဲဒၣ် ကီၢ်စၢဖှိၣ်ကရၢနီၤ တဲဝဲဒၣ်စးထီၣ်ဝဲဒၣ်လၢ တၢ်ဂုာ်ဆူၣ်တၢ်စိတၢ်ကမီၤန့ၣ် ပှၤသံဝဲခဲလၢာ်ခဲဆ့န့ၣ် အဂၤ 5000 တကးဘၣ်နီၤ တကးဘၣ်လၢကလီၢ်တဘျဲၣ်ဒံးလၢန့ၣ်ဒံး အဝဲ ပှၤသံလၢတဘၣ်တၢ်ပာ်ဖျါအိၣ်ဒီဒူၣ် လီၤမၢ်ခီလီၤအိၣ်ဒီဒူၣ်နီၤ ဒီးပှၤလၢ အဘၣ်ဃ့ၢ်မုၢ်ဟးဖျိးဝဲန့ၣ် အါနီၣ်မ့ၢ်ဝဲဒၣ်အဂၤသၢကကွဲၢ်ဒံးနီၤ. လဲၤကဒီးဆူအညါတတီၤနီၤ ဆီဆူအတၢ်စံးတၢ်ကတိၤပာ်ဖျါထီၣ်ဝဲဒၣ်လၢ BBC အတၢ်ကစီၣ် အခိၣ်တီန့ၣ် တဲဝဲဒၣ်ဒ်အံၤနီၤ ฉันเสียสติไปเลย နီၤ ခီပညီလၢယခိၣ်နူာ်န့ၣ် ဟးဂီၤဝဲဒၣ်လီၤနီၤ ဟးဂီၤဝဲဒၣ်လံ. ဒီးဖဲ July အလါအတီၢ်ပူၤန့ၣ် ဆီဆူဒိးန့ၢ်ဝဲဒၣ် ဖဲအဝၤလဲၤလီၢ်ခံမး ဖဲ July အတီၢ်ပူၤန့ၣ်နီၤ ဆီဆူန့ၣ်ဒိးန့ၢ်ဝဲဒၣ် phone လၢအဝၤဆဲးအိၣ်အီၤနီၤ တဲဝဲဒၣ်သးဒ်အံၤ ကဘၣ်တၢ်ဆှၢထီၣ်သးဆူကညီအကီၢ်စဲၣ်တကပၤခီလီၤ တဲဝဲဒၣ်နီၤ. အဝဲဒၣ်န့ၣ် မ့ၢ်တၢ်ဒုးပျီတခါလၢအဆူၣ်အကိၤဒိၣ်မးလီၤနီၤ တဲဝဲဒၣ်နီၤ. ဒီးမ့ၢ်စ့ၢ်ကီးကလုာ်ဒူၣ်တဒူၣ်လၢအပှ့ၤအကျၢၤ ဒီးဒုးတ တ့တၢ်အနံၣ်လၢအဆံအဆံသ့ၣ်တဖၣ်န့ၣ်လီၤ. အဝဲဒၣ်ကတိၤတၢ်ဒီးအမါမ့ၢ်နီၤ, ဒီးစံးဝဲဒၣ်နီၤ တဲဝဲဒၣ် သးကဘၣ်လဲၤဝဲဒၣ်ဆူတၢ်မဲာ်ညါ ဖဲလၢတၢ်ဆၢကတီၢ်ခံနွံအတီၢ်ပူၤ ခီဖျိကဘၣ်လဲၤသဂၢၢ်ဝဲဒီးကညီအသုးမုၢ်ဒိၣ်သ့ၣ်တဖၣ်န့ၣ် ဖဲခံနွံအတီၢ်ပူၤနီၤ, ဒီးယကဆဲးကျိးကဒါနၤ တုၤမ့ၢ်လၢယဟဲက့ၤတုၤလၢသုးကလၢၤအတၢ်လီၢ်တစုန့ၣ်လီၤ. အဝဲဒၣ်အံၤ ဆီဆူအဝၤကတိၤတၢ်ဒီးအီၤ, ဒီးအဝဲဒၣ်အံၤ ဆီဆူစံးဝဲဒၣ်မ့ၢ်ဝဲတၢ်ကလုၢ်တခါလၢအကတၢၢ်နီၤ လၢသးဒိးန့ၢ်ဘၣ်နီၤ သးနၢ်ဟူဝဲသးဝၤအကလုၢ်အကတၢၢ်တဘျီန့ၣ်လီၤ. အဝဲစံးဘၣ် BBC အတၢ်ကစီၣ် ဒီးဖဲ July အလါဘူးကလၢာ်န့ၣ် ပယီၤအသုးမုၢ်ဒိၣ်န့ၣ် ဆဲးဖိအိၣ်သး ဒီးသးဖီၣ်ထီၣ်ဝဲဖိန့ၣ် တၢ်ကတိၤလၢသးနၢ်ဟူအခီၣ်ထံးတိခိၣ်ကတၢၢ်တဖျၢၣ်န့ၣ် မ့ၢ်ဝဲဒၣ်နဝၤန့ၣ်သံဝဲလံန့ၣ်လီၤ. နဝၤန့ၣ်သံလံ မ့ၢ်ဝဲတၢ်ကတိၤတဖျၢၣ်မး အခီၣ်ထံးကတၢၢ် ဒီးဝဲန့ၣ် မၤသးဒ်သိးလၢသးတနီၣ်လၢသးသူၣ်သးသးလၢၤဘၣ်, သးခိၣ်နူာ်န့ၣ် တမၤတၢ်လၢၤဘၣ်, သးခိၣ်နူာ်န့ၣ်ဟးဂီၤဝဲဒၣ်တပျၢ်နါဃီဖံးန့ၣ်န့ၣ်လီၤ. ဒီးပှၤဘၣ်မူဘၣ်ဒါလၢဒူပူၤသဝီပူၤသ့ၣ်တဖၣ် ကျဲးစၢးကတိၤမုၢ်ထီၣ်က့ၤသးသူၣ်သးသးလၢတၢ်ကတိၤအကလုာ်ကလုာ် ဘၣ်ဆၣ်သနာ်က့ သးသ့ၣ်ညါလီၤသးသးလၢသးတၢ်အိၣ်မူအံၤ လီၤတုၤလီၤတထြုးဝဲတုၤလၢအကတၢၢ်တဘျီဃီလံန့ၣ်လီၤ. ဘၣ်မတၤဒ်လဲၣ်, သးကဘၣ်ကွၢ်ထွဲဒီးသးဖိ လၢအပူၤကွံာ်လၢသးဝၤတလဲၤလၢတၢ်ဒုးဒံးဘၣ်ခါန့ၣ် သးဝၤမ့ၢ်ပှၤဃုအီၣ်ဃုအီတၢ်လၢဟံၣ်ပူၤဃီပူၤ လုၢ်အီၣ်လုၢ်အီပှၤန့ၣ်လီၤ. ဒီးတဲဝဲဒၣ်တလီၤဆီစ့ၢ်ကီးဘၣ် ဒ်သိးပှၤအကါဃၢၤသ့ၣ်တဖၣ်နီၤ ဆီဆူပာ်ဖျါထီၣ်ဝဲဒၣ် ဒိးန့ၢ်ဝဲဒၣ်တၢ်အုၣ်သးလီၤတံၢ်လီၤဆဲးလၢပယီၤအသုးသ့ၣ်တဖၣ်န့ၣ် လၢကဒိးန့ၢ်ဝဲဒၣ်ကျိၣ်စ့ လၢတၢ်ဖံးတၢ်မၤ တၢ်လဲၤကဲဝဲဒၣ်သုးဒီးတကးဒံးဘၣ် အိၣ်လၢသုးကျိၤအဆၢကတီၢ်န့ၣ် တဲဝဲဒၣ် ကဒိးန့ၢ်ဝဲဒၣ်လါအလဲ ဒီးတုၤမ့မ့ၢ်ဟဲထီၣ်ဘၣ်ဖုးလၢတၢ်သံတၢ်ပှၢ်ဒၣ်လဲာ်န့ၣ် ကဒိးန့ၢ်က့ၤဝဲဒၣ် အဖိမ့ၢ်ဂ့ၤ အဝၤမ့ၢ်ဂ့ၤ အခိၣ်ပှ့ၤန့ၣ်လီၤ. အဝဲဒၣ်န့ၣ်မ့ၢ်ပယီၤအသုးမုၢ်ဒိၣ်အတၢ်အၢၣ်လီၤ ဆီဆူန့ၣ် စံးကဒီးကဒါဒီးဝဲဒၣ် ဆူအမဲာ်ညါတဲဝဲဒၣ်ကအံၤ, သးဒိးန့ၢ်ဘၣ်စ့ထဲတဘျီလီၤ. ဖဲလၢပှၤကွဲးထီၣ်သးဝၤဒီးဟးထီၣ်ကလဲၤ နုာ်ဃီၤဆူ သုးမုၢ်ဒိၣ်အကျါ ဒ်သိးကလဲၤဒုးတၢ်, သးဒိးန့ၢ်ဝဲဒၣ်စ့ခဲလၢာ်န့ၣ် လၢစ့ပယီၤန့ၣ် 700 ကၠး, မ့ၢ်ထိၣ်သတြီၤလၢစ့ယိၤန့ၣ် တမၢဒီးတပီ 25 ဘး ထဲန့ၣ်လီၤ. ဒီးတဲဝဲဒၣ် စးထီၣ်ဖဲန့ၣ်ဒီးဆူအမဲာ်ညါန့ၣ် တုၤမ့ၢ်လၢဆၢကတီၢ်ခဲအံၤန့ၣ် သးတဒိးန့ၢ်လၢတၢ်မၤစၢၤတၢ်ဆီၣ်ထွဲနီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့နီၤ တဲဝဲဒၣ် ပှၤဘၣ်မူဘၣ်ဒါလၢသုးမုၢ်ဒိၣ်တကပၤန့ၣ် အဝဲတဲဝဲခီဖျိလၢလံာ်လဲၢ် လံာ်ဘျးစဲသ့ၣ်တဖၣ်လၢနတီၣ်ထီၣ်အီၤတကူတလၢဘၣ်အဃိသတးန့ၣ် အဝဲသုးခိၣ်စီၤမံတူ လၢအမ့ၢ်ပဒိၣ်အပှၤကတိၤစဲတၢ်န့ၣ် အဝဲစံးဘၣ်စ့ၢ်ကီး ဝဲဒၣ် BBC တၢ်ကစီၣ်စ့ၢ်ကီးနီၤ. ဒီးလၢကီၢ်ပယီၤအပူၤန့ၣ် ပှၤသုးဖိသ့ၣ်တဖၣ်လၢဘၣ်တၢ်ခွဲးန့ၢ်ဆူၣ်အီၤလၢကဟဲကဲသုးသ့ၣ်တဖၣ်န့ၣ် တအိၣ်ဒီးတၢ်ကတဲာ်ကတီၤသးဒံးဘၣ် အမဲာ်ညါန့ၣ် တဒိးန့ၢ်စ့ၢ်ကီးတၢ်ထီၣ်တၢ်မၤလိဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးဘၣ်တၢ်ဆှၢအဝဲသ့ၣ်လၢတၢ်လီၢ်တၢ်ကျဲလၢတၢ်ဒုးဆူၣ် လၢတၢ်ထီဒါဝဲဒၣ်လီၢ်လၢကလုာ်ဒူၣ်သ့ၣ်တဖၣ်တလံၤဝဲဒၣ်ကီၢ်ပယီၤပူၤလၢမုၢ်နုာ်မုၢ်ထီၣ်ကလံၤထံးကလံၤကၠီၣ်နီၤ. အဝဲဒၣ်န့ၣ် တၢ်ကဲထီၣ်ဝဲသးဒီးအဝဲသ့ၣ်န့ၣ် ဘူၣ်မ့ၢ်ဂ့ၤကၣ်မ့ၢ်ဂ့ၤဒီးကပူၤဖျဲးဝဲ ကဘၣ်နုာ်လီၤအိၣ်က့ၤဝဲ ဒီးတဘၣ်တၢ်မၤသံအီၤဘၣ်, ဘူၣ်မ့ၢ်တဂ့ၤကၣ်မ့ၢ်တဂ့ၤ စ့ အဝဲကျိမ့ၢ်အိၣ်လၢစုလိၤဒီး အဝဲဒၣ်အသးသမူန့ၣ် ကဘၣ်လီၤမၢ်ဝဲဒၣ်န့ၣ်လီၤ. ဒီးလဲၤကဒီးဆူအကါဃၢၤတဂၤအတၢ်ပာ်ဖျါအဝဲဒၣ်အံၤ မ့ၢ်မိၢ်တဂၤအမံၤလၢစိစိအ့နီၤ, မိၢ်မုၣ်ကမဲတဂၤလၢ အကဲပယီၤလီၤနီၤ, ပယီၤမုၣ်တဂၤလၢအနံၣ်အိၣ်ဝဲ 60 ဘျဲၣ်နီၤ. သးဝဲဒၣ်အံၤ သးတဒိးန့ၢ်သးဖိခွါအကစီၣ်ဘၣ်န့ၣ် 6 လါလံနီၤ တဲဝဲဒၣ်နီၤ. အဝဲစံးဝဲဒၣ်သးဖိခွါန့ၣ် တအိၣ်ဒီးတၢ်ပညိၣ်ကွၢ်စိလၢတအဲၣ်ဒိးလဲၤကဲသုးနီတဘျီဘၣ်, တၢ်မုၢ်လၢ်ကွၢ်စိန့ၣ်လၢ ကဟးက့ၤကွၢ်ထွဲက့ၤဟံၣ်ဖိဃီဖိနီၤ, ကကွၢ်ထွဲသးလၢနီၢ်သးပှၢ်ဆၢကတီၢ် ဒီးခါအံၤန့ၣ် သးဘၣ်ကျဲးစၢးဂဲၤပျုၢ်ဂဲၤဆှး တၢ်လၢဟံၣ်ပူၤဃီပူၤ ဒ်သိးလၢကအိၣ်ပူၤဖျဲးသ့အဂီၢ်နီၤ, လၢသးတၢ်အိၣ်ဆူၣ်အိၣ်ချ့န့ၣ် တဂ့ၤဘၣ်, တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲတုၤအိၣ်သးအါမး, ဒီးသးဘၣ်မုၢ်လၢ်ဆၢသၢအီၣ်က့ၤသးဖိမုၣ်လၢအဆံးတဂၤ ကဟဲကွၢ်ထွဲသးထီဘိန့ၣ်လီၤနီၤ. ဒီးသးအဲၣ်ဒိးထံၣ်ဘၣ်သးဖိခွါအမဲာ်သၣ်ဒိၣ်မးန့ၣ်လီၤနီၤ, တဲဝဲဒၣ် ဘၣ်ဆၣ်သနာ်က့နီၤ သးတအဲၣ်ဒိး ဘၣ်သဂၢၢ်ဒီးတၢ်ကတိၤသ့ၣ်တဖၣ်လၢသးတအဲၣ်ဒိးနၢ်ဟူဘၣ်န့ၣ်လီၤ. မုၢ်ပှၢ်ကံတဂၤ တယာ်ကွၢ်ဝဲဒၣ်န့ၣ် အဖိခွါန့ၣ် ကဘၣ်မ့ၢ်သးသမူတအိၣ်လၢၤဘၣ်. အသးသမူမ့ၢ်အိၣ်န့ၣ် တၢ်ဆဲးကျိးလၢဟံၣ်ပူၤဃီပူၤန့ၣ် ကြၢးဝဲဒၣ်လၢအအိၣ်နီၤ, တၢ်ဃုလၢအတီၢ်ပူၤညါ ဒီပုၢ်ဝဲၢ်သ့ၣ်, အဝဲဒၣ်တယာ်ကွၢ်ဝဲဒၣ်န့ၣ် ကဘၣ်ဘၣ်ဖုးသ့ၣ်သ့ၣ်နီၤ. ဒီးပိာ်ခွါဆူမဲာ်ညါတဂၤ အတၢ်အုၣ်သး ပကတဲမး အတၢ်ပာ်ဖျါနီၤ, တၢ်အခိၣ်တီန့ၣ်စံးဝဲဒၣ်ဒ်အံၤ, ယသးဟ့ဝဲဒၣ်ပယီၤအသုးမုၢ်ဒိၣ်ဒိၣ်မး, ယသးဟ့ဝဲဒၣ်ပယီၤအသုးဒိၣ်မးန့ၣ်လီၤ တဲဝဲဒၣ်. ဒီးယသးဟ့အီၤအါနီၢ်မ့ၢ်အလီၢ်ဒံးခဲခဲအံၤန့ၣ်, စံးဝဲဒၣ်ဒ်န့ၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်အံၤနီၤ, တဲဝဲဒၣ်ပှၤခ့ခါသးစၢ်သ့ၣ်တဖၣ်နီၣ်ဂံၢ်အါမးနီၤ လၢအဝဲသူအီၤဝဲဒၣ် တၢ်ထီဒါလၢအဆူၣ်အကိၤ တအဲၣ်ဒိးဝဲဒၣ်လၢပဒိၣ်န့ၣ် ကသူဝဲဒၣ်တၢ်စိတၢ်ကမီၤဘၣ်နီၤ. ဘၣ်ဆၣ်သနာ်က့နီၤ ပဒိၣ်န့ၣ်သူဝဲဒၣ်န့ၣ်လီၤနီၤ. ဒီးပှၤသးစၢ်တဂၤအံၤန့ၣ် ပယီၤသးစၢ်ခွါတဂၤအမံၤလၢ ကၣ်တူဝ့ၣ် အနံၣ်အိၣ်ဝဲဒၣ် 20, အဝဲဒၣ်ဟဲဝဲဒၣ်လၢ ပကိးမးလၢ ဝ့ၢ်ခၢၣ်သးနီၤ လၢကီၢ်တကူၣ်နီၤ. အဝဲဒၣ်ဘၣ်တၢ်ခွဲး တၢ်ခၢၣ်သးန့ၣ် ဝံသးစူၤ မ့ၢ်ဝဲဒၣ်စံးဝါယဲအမုၢ်ကျိၤဝဲၤကွာ်နီၤ, လၢအပူၤကွံာ်ဘၣ်တၢ်ပာ်ပနီၣ်အီၤလၢဝ့ၢ်ခိၣ်နီၤ. ဒီးအဝဲဒၣ်ဘၣ်တၢ်ခွဲးဆူၣ်အီၤလၢသုး ဒီးဟဲအိၣ်ဝဲဒၣ် 3 လါ, ကဘၣ်ဟဲအိၣ်ဝဲဒၣ် 3 လါနီၤ. အဝဲထီၣ်တၢ်မၤလိန့ၣ် 3 လါ ဝံသးစူၤ ဒီးအတံၤသကိးန့ၣ် အဂၤ 30 နီၤ. ပကနၢ်ဟူဘၣ်ဝဲတၢ်ကစီၣ်လၢအဝဲသ့ၣ် ဘၣ်တၢ်ဆှၢအီၤလၢတၢ်မဲာ်ညါ ဒီးအဝဲဃ့ၢ်ပူၤဖျဲးသးနီၤ. ဒီးအဝဲဒၣ်စံးဝဲဒၣ်ဒ်အံၤနီၤ, တူဝ့န့ၣ်နီၤ, ကၣ်တူဝ့န့ၣ် စံးဝဲဒၣ်ဒ်အံၤ, ဘၣ်တၢ်သိၣ်လိပှၤန့ၣ် ဘၣ်ပထီၣ်တၢ်သိၣ်လိန့ၣ် နးနးကျံၤကျံၤ ဘၣ်တၢ်မၤဒၢၣ်မၤလီၤပှၤနးနးကျံၤကျံၤလီၤ. တကးဒံးဘၣ်န့ၣ် အဝဲဒၣ်ကတိၤပျံၤပှၤလၢ ပမ့ၢ်ဃ့ၢ်ဖျိးန့ၣ် ပဟံၣ်လၢပအိၣ်တၢ်လီၢ်ဒီးပဘူးပတံၢ်သ့ၣ်တဖၣ်န့ၣ် ကဘၣ်ကီဘၣ်ခဲ ပဟံၣ်ဖိဃီဖိန့ၣ် ပဟံၣ်သ့ၣ်တဖၣ်န့ၣ် ကဘၣ်တၢ်ဒွဲၣ်အူထီၣ်ကွံာ်အီၤခဲလၢာ်ခဲဆ့န့ၣ်လီၤ. ဒီးဖဲထီၣ်တၢ်မၤလိ 3 လါဝံၤအလီၢ်ခံန့ၣ် ယသးဟ့ဝဲဒၣ်ပယီၤအသုးအါထီၣ်န့ၢ်မ့ၢ်အလီၢ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်ကၣ်တူဝ့အတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဖဲတၢ်လဲၤလၢကျဲလၢကလဲၤလၢတၢ်မဲာ်ညါအဆၢကတီၢ်ကဘၣ်လဲၤဝဲဒၣ်လၢကီၢ်မုၢ်ထီၣ်တကပၤအံၤ, မုၢ်ထီၣ်ဒီးပကစံးမးလၢကညီအတၢ်ပၢၢ်ဆၢဟီၣ်ကဝီၤလီၤနီၤ. ဒီးသးဝဲဒီးသးတကိးခံဂၤ, အဝဲနီၢ်ကစၢ်တဂၤ ဒီးတကိးခံဂၤဒီး ကဲထီၣ်ဝဲပှၤသၢဂၤနီၤ. ဒီးထံၣ်ဝဲဒၣ်တၢ်ခွဲးတၢ်ယာ်တၢ်လီၤဖျီၣ်တၢ်ဆၢကတီၢ်လၢမ့ၢ်စံၣ်ဖျိးဒုးကသ့လီၤ. အဃိသတးန့ၣ် အဝဲခိးကွၢ်ဝဲဒၣ်တၢ်ဆၢကတီၢ်ပူၤဖျဲးဒီး အဝဲခွဲးတံၢ်လိာ်သးဒီး ဃ့ၢ်ပူၤဖျဲးဝဲအသးတထံၣ်ဃီဃီလီၤ. မုၢ်ဟါလီၤယဲၢ်ယၢ်လံဒီး စံၣ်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 ဝဲဒၣ်န့ၣ် စံၣ်ပူၤဖျဲးအသးန့ၣ် ပှၤတသ့ၣ်ညါဒံးဘၣ်. ဖဲန့ၣ်အခါန့ၣ် ဘၣ်ဝဲဖဲ ပှၤအိၣ်ဘှံးအိၣ်သါတၢ်လီၢ်တတီၤဆၢကတီၢ်ဒီး ပှၤတနီၤနီၤတၢ်က့နီၤ အိၣ်ခိးတၢ်ဘံၣ်တၢ်ဘၢ ဒီးပဝဲဒီးပတကိးသၢဂၤ ပဃ့ၢ်ဝဲတုၤလၢတၢ်ခံးန့ၢ်ပှၤ မုၢ်နၤယီၤတစုန့ၣ်လီၤ. တၢ်လီၢ်တဘၣ်တတီၤတီၤန့ၣ် ပဂံၢ်ပဘါလၢာ်ဒီး ပဘၣ်ဟံးန့ၢ်ဝဲတၢ်အိၣ်ဘှံးအိၣ်သါ, ဒီးဖဲပမံအဆၢကတီၢ်န့ၣ် ပှၤလၢအကဘၣ်ခိးကွၢ်ကျဲန့ၣ် ကဘၣ်အိၣ်ဝဲတဂၤ, ဒီးပမၤအီၤဒ်န့ၣ်တုၤဝဲဒၣ်လၢ မုၢ်ဝါထီၣ်တစုန့ၣ်လီၤ. ဒီးတုၤမ့ၢ်မုၢ်ဝါထီၣ်န့ၣ် ပှၤသးစၢ်သၢဂၤအံၤ ကိးပတုာ်ဝဲဒၣ်ကါလၢအထုးဟီၣ်ခိၣ်တခိၣ်နီၤ, ကါဖးဒိၣ်န့ၣ်လၢနီၤ, ဒီးအဝဲလဲၤနုာ်လီၤဝဲဒၣ်ဆူဝ့ၢ်ပူၤလၢတၢ်လီၢ်တတီၤ လၢကလံၤစိးနီၤ, ဒီးဆၢကတီၢ်ဖဲန့ၣ် ကၣ်တူဝ့ဒီးအတံၤသကိးသ့ၣ်တဖၣ်န့ၣ် နုာ်လီၤဒီးမၤသကိးဝဲတၢ်ဒီး PDF န့ၣ်လီၤ. ယကတဲမးလၢချ့လီၤနီၤ. ဒီးဖဲတၢ်ဆၢကတီၢ်လၢအဝဲနုာ်လီၤမၤတၢ်န့ၣ် မ့ၢ်ဝဲတၢ်ဆၢကတီၢ်တခါစ့ၢ်ကီးလၢအဝဲဃ့ပူၤဖျဲးဝဲဒီးတၢ်ကဘၣ်လဲၤမၤမူဒါ အဃိသတးန့ၣ် တၢ်ဂ့ၢ်တၢ်ကျိၤတဘျုးမံၤလၢအကစၢ်တၢ်အိၣ်တၢ်ဆိးလီၢ် အတၢ်ဂ့ၢ်တၢ်ကျိၤလၢလိၤလိၤလၢကပာ်ဖျါဝဲလီၤတံၢ်လီၤဆဲးန့ၣ် အဝဲသ့ၣ်ပာ်ဖျါဝဲတဘူၣ်ဘၣ် ဆၢကတီၢ်ဖဲန့ၣ်နီၤ. ဒီး PDF န့ၣ် ပာ်ဖှိၣ်ထီၣ်လိာ်သးဒီး ကရၢကရိအဂုၤအဂၤသ့ၣ်တဖၣ်အနီၣ်ဂံၢ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်န့ၣ် အသးလီၤဘှံးဒီး တဘၣ်သူၣ်ဘၣ်သးဝဲဒၣ်တၢ်ပၢတၢ်ပြး ဒ်သိး မင်းအောင်လှိုင် အတၢ်ပၢတၢ်ပြးဘၣ်အဃိဒီး ပှၤအါဒံအါဂၤဖီၣ်ထီၣ်စုကဝဲၤဒီး ဟဲနုာ်လီၤအါထီၣ်ဝဲဒၣ်န့ၣ်လီၤ. ဒီးမ့မ့ၢ်သနာ်က့ တၢ်ပညိၣ်ကွၢ်စိလၢပိာ်ခွါသ့ၣ်တဖၣ်အဂီၢ်, တၢ်ပဒိၣ်တၢ်ပညိၣ်ကွၢ်စိလၢကဖီၣ်ဆူၣ်ဝဲဒၣ်ပိာ်ခွါလၢကဟဲကဲသုးဘၣ်ဆၣ်သနာ်က့ မ့ၢ်စ့ၢ်ကီးတၢ်လီၤပျံၤလၢပိာ်မုၣ်သ့ၣ်တဖၣ်အဂီၢ်န့ၣ်လီၤ. စူစူ, တၢ်ကွဲးပာ်ဖျါလၢစူစူ အနံၣ်အိၣ်ဝဲ 20 ဟဲဝဲဒၣ်လၢဝ့ၢ်တကူၣ်စ့ၢ်ကီး, အဝဲဒၣ်ပာ်တီဝဲဒၣ်အတၢ်မံမီၢ်သ့ၣ်တဖၣ်, တၢ်မံမီၢ်လၢကကဲထီၣ်ဝဲပှၤကျီၢ်ထံတၢ်တဂၤ လၢတရူးအကျိာ်, ခဲအံၤန့ၣ် အဝဲဟဲ ကျီၢ်ထံတၢ်လၢတရူးအကျိာ် ဒီးအဝဲဒ်သိးလၢကမၤသကိးဘၣ်တၢ်ဒီး Special Operation Force နီၤ ပကတဲမးဒ်န့ၣ် ဘၣ်ဃးလၢ PDF တကပၤနီၤ, အဝဲဒၣ်အံၤ ပတီၢ်ထီထီၣ်တကဲးနီၤ. တၢ်အဝဲ သးစၢ်မုၣ်တဂၤအံၤ ပာ်ဖျါထီၣ်ဝဲနီၤ, ယတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ်ပတုာ်ကွံာ်ဝဲဒၣ် တၢ်ပၢဆူၣ်ပၢစိးဒီး သူၣ်ထီၣ်တၢ်မုာ်တၢ်ခုၣ် လၢပှၤလၢခံတစိၤအဂီၢ်န့ၣ်လီၤ. အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ BBC န့ၣ်လီၤ. ဒီးစံးကဒီးဝဲဒၣ်လၢအဂၤတတီၤတဲဝဲဒၣ် စူစူ စူစူန့ၣ် အိၣ်ဝဲဒၣ်လၢအဟံၣ်အဃီတၢ်လီၢ်တၢ်ကျဲဒၣ်ဝဲဒီး ပှၤတဘျုးဂၤနီၤ ဃ့ၢ်ဖျိး ဃ့ၢ်ထီၣ်ဝဲဒၣ်လၢတၢ်လီၢ်တၢ်ကျဲလံန့ၣ်လီၤ. အဝဲဒၣ်ကွဲးဝဲပှၤအဂ့ၢ်တဂၤတဂၤမး. မ့မ့ၢ်လၢမံမံတဂၤန့ၣ် အဝဲမ့ၢ်ဝဲပှၤပိာ်ခွါနီၤ အဝဲကဲဝဲဒၣ် engineer အဝဲဘၣ်ဟဲဃ့ၢ်ပူၤဖျဲးဝဲအသးလၢကီၢ်ကၠီၣ်တဲၣ် ခီဖျိလၢတၢ်ခွဲဆူၣ်ခွဲသုး ခွဲဆူၣ်ခွဲစိးသုးနီၤ. ဒီးအဝဲဟဲဝဲဒၣ်လၢကၠိဖိအဝံစၣ်နီၤ, ကၠိဖိအဝံစၣ်, ဒီးစံးဝဲဒၣ် မ့ၢ်တၢ်လၢအကီဒိၣ်မးလၢပကဟဲနုာ်ဃီၤလၢယိၤအကီၢ်ပူၤ, ဒီးပကသူအီၤဝဲဒၣ်ပလဲၤမးလၢပဖျိထီၣ်တၢ်မၤလိ လၢဝ့ၢ်ဘီကီးအပူၤန့ၣ် ကီဒိၣ်မးနီၤ တဲဝဲဒၣ်ဒ်န့ၣ်. ဒီးပှၤအါဂၤန့ၣ် ဃ့ၢ်မုၢ်ဟးဖျိးဟဲဃီၤဝဲဒၣ် ဒ်သိးမံမံ အကတၢၢ်န့ၣ် ဘၣ်မၤဝဲဒၣ် တၢ်ဒိးလဲသးလၢတၢ်မၤလၢအနးသ့ၣ်တဖၣ်ဒီးန့ၢ်ဝဲ လါအလဲတၢ်ဘူးတၢ်လဲန့ၣ် လၢအစှၤန့ၣ်လီၤ. ဒီးယိၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၤဃံးထီၣ်ဝဲတၢ်လူၤဖီၣ်ဝဲဒၣ်ပှၤလၢ အဟဲနုာ်ဃီၤလၢတဘၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်သ့ၣ်တဖၣ်နီၤ. ပှၤအါဒံအါဂၤန့ၣ် ဘၣ်သဂၢၢ်ဝဲဒီးတၢ်ဖီၣ်အီၤ နီၤ တၢ်ကီတၢ်ခဲဝဲအံၤ, ဒီးမံမံန့ၣ် အိၣ်ဒီးတၢ်ဘၣ်ယိၣ်စ့ၢ်ကီးလၢ အဝံစၣ်န့ၣ် မ့ၢ်လၢာ်တဘျီဃီန့ၣ် အဝဲဒၣ်ကဘၣ်အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ ဒ်သိးလၢ ပှၤဘၣ်ပှၤမၤတၢ်ကမၣ်ဖိတဂၤအသိး, ဒီးဘၣ်ယိၣ်ဝဲစ့ၢ်ကီးလၢ တနံၤဒီးတနံၤန့ၣ် သးကအီၣ်တၢ်မနုၤလဲၣ် ဒီးသးကသူကစွဲတၢ်မနုၤလဲၣ်. လၢတၢ်န့ၣ်အဃိသတးန့ၣ် တပူၤဝဲဒၣ်ဒီးတၢ်ဟးဃုတၢ်မၤလၢတၢ်ဒိးလဲသးလၢတနံၤဒီးတနံၤအဂီၢ်ဘၣ်န့ၣ်လီၤ. အဝဲဒၣ်မ့ၢ်ပိာ်ခွါ သးစၢ်တဂၤ 28 နံၣ် အတၢ်ပာ်ဖျါထီၣ်ဆူ BBC စ့ၢ်ကီး ဒီးပာ်ဖျါထီၣ်စ့ၢ်ကီးအါထီၣ်ဝဲဒၣ်ဒ်အံၤ, မ့မ့ၢ်လၢပှၤလၢအမ့ၢ်ပှၤကွၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကဒိးန့ၢ်ဝဲဒၣ် တၢ်ဘူးတၢ်လဲလၢအပတီၢ်ဂ့ၤ, ဒီးဒိးန့ၢ်ဝဲတၢ်ခွဲးတၢ်ယာ်လၢတၢ်ကဟုကယာ်, မ့မ့ၢ်ပှၤလၢအဟဲဃ့ၢ်မုၢ်ဟးဖျိးလၢကမၣ်ထံကီၢ်တၢ်ဘျၢသ့ၣ်တဖၣ်န့ၣ် ပကတဲမးလၢဘၣ်တၢ်ဆီၣ်တံၢ်မၤနၢၤအီၤစ့ၢ်ကီးဘၣ်ဃးလၢ တၢ်ဘူးတၢ်လဲတၢ်ငါသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ် ထံၣ်ဘၣ်ဝဲဒၣ် engineer ကီၢ်ပယီၤ engineer တဂၤအံၤ မၤတၢ်လၢ ဟဲမၤတၢ်လၢအကမၣ်ဝဲဒၣ်ထံကီၢ်အတၢ်ဘျၢလံ ဘၣ်ဆၣ်သနာ်က့ ဒိးန့ၢ်ဝဲဒၣ်လါဘူးလါလဲန့ၣ် ထဲတကလးကံၢ်မၢစၢၤအါကတၢၢ် အဝဲဒၣ်န့ၣ် ထဲသိးဒီးမး ပှၤလၢအမၤတၢ်လၢနးနးကျံၤကျံၤသ့ၣ်တဖၣ်န့ၣ်လီၤ. ဒီးဟဲက့ၤကဒါဒီးလၢကီၢ်ပယီၤတကပၤဒီး, က့ၤကွၢ်ကဒီးလၢကီၢ်ပယီၤတကပၤဒီး တၢ်ကွဲးဝဲဒ်န့ၣ်, ခဲအံၤန့ၣ် တဲဝဲဒၣ် စီၤဆူ အတိၢ်ခိၣ်ကတၢၢ်တဂၤလၢအဝၤသံလၢတၢ်ဒုးပျီန့ၣ် စီၤဆူနီၤ, အဝဲမၤတၢ်လၢတၢ်တူၢ်ဘူးတူၢ်ငါတဒိၣ်တဆံး ဆးတၢ် မၤမတၤဒုလဲၣ် ဖဲလၢပှၤမၢအီၤဘၣ်ဆှုၣ်တၢ်ဒီးကဆှုၣ်, ဘၣ်ကတဲာ်ကတီၤန့ၢ်ပှၤတၢ်ကဆှဲကဆှီဒီးအဝဲမၤဝဲ, အိၣ်ဒၣ်တၢ်လၢဒူသဝီပူၤ, အဝဲဒၣ်အတၢ်ဒိးန့ၢ်ကျိၣ်စ့သ့ၣ်တဖၣ်န့ၣ် ပီၢ်ယၢပီၢ်ယၢဝဲဒၣ်လၢအဟံၣ်ဖိဃီဖိအဂီၢ်န့ၣ်လီၤ. ဒီးမ့ၢ်တၢ်လၢအကီဒိၣ်မးစ့ၢ်ကီးလၢပကပာ်ဖျါထီၣ် တၢ်ဂ့ၢ်တခါအံၤ ဒ်သိးလၢပှၤကါဃၢၤသ့ၣ်တဖၣ်ကနၢ်ပၢၢ်ဝဲ တၢ်ကီတၢ်ခဲလၢပဘၣ်သဂၢၢ်အီၤသ့ၣ်တဖၣ်န့ၣ်လီၤ. တၢ်ပိာ်မုၣ်စီၤဆူကတိၤပာ်ဖျါထီၣ်ဝဲဒၣ်နီၤ. ဒီးတၢ်ပာ်ဖျါလၢအသီတဂၤန့ၣ် စိစိအ့နီၤ, စိစိအ့န့ၣ် တဲဝဲဒၣ် သးတၢ်မုၢ်လၢ်န့ၣ် တကတၢၢ်ဒံးဘၣ် လၢသးကဟးက့ၤအိၣ်သကိးဘၣ်ဒီးသးဖိခွါဖဲအဆိဖဲအချ့, ယဖိခွါန့ၣ် တဲဝဲဒၣ် ဝဲနုာ်လီၤလၢသုးအကျါ မ့ၢ်ဒ်သိးလၢ ကဟးကဒိးန့ၢ်ဘၣ်စ့ဒီးကကွၢ်ထွဲက့ၤသးနီၤ, သးမ့ၢ်ဆိကမိၣ်က့ၤတၢ်လၢအပူၤကွံာ်န့ၣ် သးတၢ်ပျဲအီၤဒီးသးတၢ်ဆၢတဲာ်န့ၣ် မ့ၢ်တၢ်လၢအကမၣ်ဝဲဒိၣ်မးန့ၣ်လီၤ. ဝဲဒၣ်န့ၣ်မ့ၢ်ဝဲဒၣ် မုၢ်ပှၢ်ကံတဂၤစ့ၢ်ကီးအတၢ်ပာ်ဖျါထီၣ်ပှဲၤဝဲဒီးတၢ်မဲာ်ထံမဲာ်နိ လၢအမဲာ်သၣ်လိၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ကွဲးတခါ လၢဘၣ်တၢ်ပာ်ဖျါထီၣ်အီၤ ဘၣ်တၢ်ပာ်ဖျါထီၣ်အီၤခီဖျိလၢ BBC တၢ်ကစီၣ်ပာ်ဖှိၣ်ဝဲ, အဝဲလီၣ်ဖျါထီၣ်မးဝဲဒၣ် တမ့ၢ်ထဲလၢပမ့ၢ်ကညီဘၣ်, တမ့ၢ်ထဲလၢပမ့ၢ်ကဆ့းကယၤဘၣ်, ပှၤကိးကလုာ်ဒဲး ဒိးန့ၢ်ဝဲဒၣ်တၢ်နာ်တၢ်ကျံၤဘၣ်သဂၢၢ်ဝဲဒီးတၢ်စုဆူၣ်ခီၣ်တကး တၢ်အၢတၢ်သီလၢအမ့ၢ်ဝဲဒၣ်ပယီၤပဒိၣ်လၢပၢၤဆူၣ်ပၢၤကၠီၤတၢ် ဘၣ်ထံးဝဲဒၣ်ဒီးပှၤကိးကလုာ်ဒဲးလၢအအိၣ်လၢကီၢ်ပူၤန့ၣ်လီၤ. လၢတၢ်န့ၣ်အဃိန့ၣ် တၢ်ထီဒါန့ၣ် တအိၣ်ထီၣ်ဘၣ်န့ၣ်တသ့ဘၣ်နီၤ, ကဘၣ်အိၣ်ထီၣ်ဝဲဒၣ်. အဝဲဒၣ်အံၤမ့ၢ်ဝဲ ပတဲဒ်လဲၣ် တၢ်လၢ ယကအဲၣ်ဒိးတဲအါထီၣ်ပဲာ်ထံနီၤဖးယၤ, တၢ်လဲၤထီၣ်လဲၤထီဒီးတၢ်ဆီတလဲသးဖးဒိၣ်အခီၣ်ထံး, တၢ်ကီတၢ်ခဲဒ်အံၤ ပှၤမၤတၢ်ကမၣ်ဒ်အံၤ ပှၤမၤအၢမၤသီတၢ်ဒ်အံၤ ပှၤပၢဆူၣ်ပၢကၠီၤတၢ်ဒ်အံၤ လၢထံပူၤကီၢ်ပူၤမ့ၢ်တအိၣ်ထီၣ်နီတဘျီဒံးဘၣ်န့ၣ် ထံကီၢ်ကခါထီၣ်ခီၣ်ခါဆူညါန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ခီဖျိလၢတၢ်ဒ်အံၤအိၣ်အဃိသတးန့ၣ် အဝဲမ့ၢ်ဝဲဒၣ်တၢ်ဆီတလဲအခီၣ်ထံးလၢအကဘၣ်မၤသး, မၤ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 သး စးထီၣ်လၢအခီၣ်ထံးလဲၤလဲၤလဲၤတုၤလၢအဆၢကတီၢ်လၢကဘၣ်ပတုာ်ဝဲဒၣ်ဒီး ကဘၣ်ပတုာ်ဝဲန့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ်တၢ်မ့ၢ်တၢ်တီဘၣ်ဃးလၢတၢ်ကွဲးတခါစ့ၢ်ကီးလၢယဖးဘၣ်အီၤန့ၣ်လီၤ. အဝဲဒၣ်အံၤကတၢၢ်ဝဲပှဲၤအံၤလီၤနီၤ. စံးဘျုးဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢအဟ့ၣ်ဂံၢ်ဘါဒီးဆီၣ်ထွဲကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, စံးဘျုးသုအဒိၣ်အါအဒိၣ်အထီလီၤနီၤ. ဆၢဂ့ၤဆၢဝါဘၣ်သုလၢ မၤမုာ်အီၣ်ဝံၣ်မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.